ကဲ, ကဲ, ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤဒုး ဖါတံၢ်နံၤကလီ ဟ့ၣ်ကလီဒုး ဟဲလီၤဒီးလၢအသီတဘျီဒီးလံ. နံၤကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢတဂီၤညါအံၤကဒီး တနံၤညါကဒီးန့ၣ် သးအိၣ်ဖးဒုးနၢ်ဟူကဒီးလိာ်သး ဘၣ်ဃးပုၢ်ဖိဝဲၢ်ဖိလၢ ပလံၤပတၢ်စံၣ်စိၤတဲစိၤ လၢအမ့ၢ်ဝဲဒၣ်ဒ်ယတဲတ့ၢ်အသိးနီၤ, အဝဲမိၢ်ပၢ်ဖံဖု ခိၣ်နၢ်သရၣ်သမါ လၢအသူၣ်လိၤသးဘျၢ သူၣ်ဂ့ၤသးဝါ သူၣ်အိၣ်သးအိၣ်ဘၣ်က့ၤ အ generation ဖိလံၤ လၢလီၢ်ခံတကၠိ ဒ်သိးအဝဲသ့ၣ်အတၢ်သ့ၣ် အဝဲသ့ၣ်အတၢ် ကသ့ၣ်ညါထွဲက့ၤ အဝဲသ့ၣ်တၢ်အိၣ်မူတၢ်လဲၤခီဖျိတၢ်တူၢ်ဘၣ်သ့ၣ်တဖၣ်နီၤ, တၢ်ဖံးတၢ်မၤတၢ်ဟူးတၢ်ဂဲၤလၢတလၢပယီၤ ဒီးပှၤကလုာ်ဂၤဆီၣ်တံၢ်မၤနၢၤအီၤန့ၣ် အဝဲသ့ၣ်ဘၣ်သုးလီၢ်သုးကျဲ ဒီးတကးဒံးဘၣ်ပှၤကညီသ့ၣ်တဖၣ်ဘၣ် အဝဲအိၣ်ဝဲဖဲလဲၣ် ဟးထီၣ်ဝဲဖဲလဲၣ် ဟဲသုးလီၢ်သုးကျဲစးထီၣ် နုာ်လီၤတၢ်လီၢ်တတီၤဘၣ်တတီၤ ခီလီၤဘၣ်ဃးဝဲဒၣ် တၢ်လီၢ်ဖဲလဲၣ်ဖဲလဲၣ်န့ၣ်နီၤ, ဒီးတၢ်လီၢ်လၢအဝဲသ့ၣ်အိၣ်တ့ၢ်ဝဲန့ၣ် ဒ်သိးပကသ့ၣ်ညါထွဲန့ၣ်နီၤ. တဘျီဘျီန့ၣ် ပကွၢ်က့ၤဝဲဒၣ်ဒ်အမ့ၢ်ဝဲဒၣ်နီၤ ပှၤတရူးဖိသ့ၣ်တဖၣ် ပှၤခိရံယါဖိသ့ၣ်တဖၣ် ပှၤကပၤသ့ၣ်တဖၣ်နီၤ ပှၤယိၤသ့ၣ်တဖၣ်နီၤ ပမ့ၢ်ကွၢ်ပှၤသ့ၣ်တဖၣ်န့ၣ် လီၤဂာ်လိာ်သး ပှၤမကိလံယါဖိသ့ၣ်တဖၣ်န့ၣ်နီၤ အဝဲသ့ၣ်ဒီးပှၤကညီကလုာ်န့ၣ် အကွၢ်လိာ်သးမဲာ်သၣ်သ့ၣ်ဒီး ဖဲဘၣ်ဖဲဘၣ်လီၤနီၤ ခိၣ်သူခိၣ်ဂဲၤသ့ၣ်မတၤမ့ၢ်ဂ့ၤနီၤ အဘိခိၣ်သူဘိသ့ၣ်အဖံးအညၣ်သ့ၣ်မ့ၢ်ဂ့ၤနီၤ ဒီးအဘ့ၣ်အကုအဝဲအဆူၣ်သ့ၣ်မတၤန့ၣ် ကွၢ်လိာ်သးဖဲဘၣ်လီၤ မဲာ်သၣ်ချံသ့ၣ်မတၤန့ၣ်နီၤ အဃိဃိန့ၣ်မ့ၢ်အဝဲသ့ၣ် တၢ်ဘၣ်ထွဲဘၣ်ဘျးသးအိၣ်က့ဧါ တအိၣ်က့ဧါန့ၣ် ဒ်သိးပကသ့ၣ်ညါန့ၣ်န့ၣ်နီၤ ပမ့ၢ်ဖးက့ၤလၢလံာ်တဘ့ၣ်အံၤအပူၤဒီး ပမ့ၢ်ဒိကနၣ်က့ၤလံာ်တဘ့ၣ်အံၤ ဒီးလံာ်တဘ့ၣ်အံၤ ယနာ်နီၢ်နီၢ်လၢသုနီၢ်ကစၢ်ဒၣ်ဝဲ သုမ့ၢ်ဃုထံၣ်န့ၢ်အီၤ ယနာ်လၢသုနီၢ်ကစၢ်ဒၣ်ဝဲ သုမ့ၢ်လူၤဃုန့ၢ်အီၤဒီး သုမ့ၢ်ဒိးန့ၢ်ဘၣ်အီၤဒုး အဝဲ ယနာ်လၢသုကသ့ၣ်ညါထွဲက့ၤပှၤကညီသ့ၣ်တဖၣ်စးထီၣ်ဟးထီၣ်ဖဲလဲၣ် ဟဲလီၤဘၣ်ဝဲတၢ်လီၢ်တတီၤဘၣ်တတီၤ တၢ်လီၢ်မတၤလဲၣ်သ့ၣ်တဖၣ်န့ၣ်ဒုး သုကသ့ၣ်ညါလီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ လၢဟါဒီးနၤ လၢဟါဒီးနံၤဒီးနၤ နၣ်ရံၣ်ဒီးဆၢကတီၢ်ခဲအံၤန့ၣ်နီၤ ခီဖျိလၢ ယချုးန့ၢ်တၢ်ဆၢကတီၢ် ယန့ၢ်ဘၣ်ဒံးတၢ်ဆၢကတီၢ်ခိၣ်ဃိဒီး ယအဲၣ်ဒိးနီၤလီၤခီလီၤဘၣ်န့ၣ်လီၤ. တမ့ၢ်လၢ ယအဲၣ်ဒိးမၤအီၣ်ယဆၣ်ဒီးယမၤယါန့ၣ်တမ့ၢ်ဘၣ်နီၤ. ဘၣ်ဆၣ်နာ်က့ဒီး ဒီးလၢသု comment လီၤယၤ လၢသု subscribe စၢၤယၤအခိၣ်ဃိန့ၣ်ဒီး ယန့ၢ်ဘၣ်စ့ၢ်တၢ်ဂံၢ်တၢ်ဘါလၢ ယတဲလိာ်အီၤမ့ၢ်တဘၣ် ဘၣ်ဆၣ်နာ်က့ဒီး ယဖးပၠးသုဒ်အံၤဒီး သုဒိကနၣ်က့ၤ သုဟ့ၣ်ဂံၢ်ဟ့ၣ်ဘါယၤက့ၤအခိၣ်ဃိဒီး ယဖးဒီးယဂံၢ်ယဘါအိၣ်က့ၤနီၤ. မ့ၢ်သ့မ့ၢ်ဘၣ်ဃီဒီး ယမ့ၢ်ထံၣ်လီၤဖဲယပာ်လီၤတဘျီတဘျီဂ့ၤ ယဖးလံာ်ဖးလဲၢ်မ့ၢ်တဘျ့တစီဘၣ်ဆၣ်နာ်က့ ယထံၣ်လီၤဘၣ်သု comment ဖိသ့ၣ်တဖၣ် ယထံၣ်လီၤဘၣ် နသု subscribe ဖိသ့ၣ်တဖၣ်ဒီး ယတၢ်ဂံၢ်တၢ်ဘါအိၣ်က့ၤနီၤ. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤအံၤ ဒီပုၢ်ဒီဝဲၢ်သ့ၣ်ဧၢနီၤ ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢ အဂၤမ့ၢ်တဘၣ်ဘၣ်ဆၣ်နာ်က့ဒီး subscribe ဖိ like ဖိ မ့တမ့ၢ်ဘၣ်ဒီး အဝဲ comment လီၤဖိသ့ၣ်မတၤန့ၣ် ကဲဝဲဒၣ်တၢ်ဂံၢ်တၢ်ဘါဖးဒိၣ်တခါလံနီၤ. မ့ၢ်အခိၣ်ဃိန့ၣ် ခဲအံၤပတဲယံာ်ဒီးယံာ်လီၤ ပကလဲၤလၢပတၢ်တဲလီၤနီၤ. ခဲအံၤန့ၣ် အဝဲကဒုးပှၤကညီစးထီၣ်ဟးလီၤဟဲလီၤဒီးတတီၤဘၣ်တီၤန့ၣ် ဒုးပတဲဒုးကတၢၢ်ဝဲလံနီၤ. ခဲအံၤန့ၣ် ပကလဲၤစးထီၣ်တဲက့ၤလၢ အခိၣ်တီမ့ၢ်ဝဲဒၣ်နီၤ ကညီကီၢ်ဖးဒိၣ်ဒီးအဝ့ၢ်ခိၣ် 80 အဂ့ၢ်နီၤ. ကညီကီၢ်ဖးဒိၣ်ဒီးအဝ့ၢ် 80 အဂ့ၢ်နီၤ. ကညီကီၢ်ဖး အဝဲ ကညီကီၢ်ဖးဒိၣ်ဒီးဝ့ၢ် 80 အဂ့ၢ်အံၤန့ၣ် မ့ၢ်အဂ့ၢ်အကျိၤ ကဟဲမၤသးဒ်လဲၣ်န့ၣ်ဒုး ပကဖးဒီးပကဒိကနၣ်သကိးကွၢ်တထံၣ်နီၤ. အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ပဖးလံာ်မ့ၢ်တဘျ့တစီ ပဖးမ့ၢ်တကၠီမုၢ်ဒုဘၣ်ဒီး အဝဲ ဝံသးစူၤနၢ်ပၢၢ်လိာ်သးယၤနီၤ. ခဲအံၤဒုးယနာ်လၢ တၢ်ဆၢကတီၢ်လၢပကဘၣ်ဖးပၠးလိာ်သးလံနီၤ. ကဲနီၤ ကညီကီၢ်ဖးဒိၣ်ဒီးအဝ့ၢ် 80 အဂ့ၢ်န့ၣ်နီၤ ခီဖျိထံကျိ Brisan, BRIUS, Brisan ကိးဝဲဒၣ်နီၤ. ထံကျိအံၤမ့ၢ်ယါစံၣ်ကျိ ဝံၤပနုာ်လီၤဆူကညီကီၢ်လၢ အလဲၤဝဲတုၤဒၣ်လဲာ်တၢ်ဘၣ်နီၤဖးအီၤနွံဘ့ၣ်လၢတၢ်ပၢတၢ်ပြးအဂီၢ်လီၤ. ကီၢ်အံၤအိၣ်လၢမုၢ်နုာ်တကပၤဒီး အထံဖိကီၢ်ဖိတဖၣ်မ့ၢ်ပှၤဘါတၢ်ဂီၤလီၤ. ကီၢ်အံၤအိၣ်လၢစီၤပၤ ခး အတၢ်ပၢအဖီလာ်လၢအဘၣ်တၢ်ပၢအီၤလၢစီၤပၤဖိ စဲးတံမၢၣ်, အဝဲကဲဒၣ်ပှၤမံၤနီၤ, စဲးတံမၢၣ်န့ၣ် စီၤပၤဖိစဲးတံမၢၣ် လၢကိၤလၤဝါန့ၣ်နီၤ ဖးဝဲဒၣ် CEN မ့ၢ်ဝံၤန့ၣ် TEMUR, September နီၤ, လၢအမ့ၢ်ကူးဘျဲးခၣ် အဖိခွါ, ဒီးလၢအမ့ၢ်ပှၤထူးပှၤတီၤ, ပှၤကူၣ်ဘၣ်ကူၣ်သ့, ဒီးပၢတၢ်လၢတၢ်တီတၢ်လိၤဖးဒိၣ်အပူၤလီၤ. ပလဲၤတၢ်ဒ့ၣ်စၢၤယံၤ ယဲၢ်နံၣ်ကျဲစးထီၣ်လၢထံကျိယါစံၣ်အံၤ ဆူမုၢ်နံၤတခီန့ၣ် ပထံၣ်ဘၣ်ပှၤအိၣ်ဝဲဆိးဝဲသကုၤတၢ်လီၢ်ဒီး ပထံၣ်ဘၣ်ဟံၣ်ဒိၣ်ကျိၤထီတဖၣ်လီၤ. ပှၤထံဖိကီၢ်ဖိတဖၣ် အီၣ်တၢ်ဖံးတၢ်ညၣ်ဒီး တၤသၣ်တၤဖျိလီၤ. ပှၤထံဖိကီၢ်ဖိဖဲန့ၣ်သ့ၣ်တဖၣ် အီၣ်ဝဲဒၣ်တၢ်ဖံးတၢ်ညၣ်ဒီးတၤသၣ်တၤဖျိလီၤ. အတၢ်ကတိၤန့ၣ် လီၤဆီဒၣ်ဝဲလၢအဂီၢ်ဒီး ပနၢ်ပၢၢ်ကီဝဲလီၤ. ကသ့ၣ်ဂ့ၤကတၢၢ်န့ၣ် အိၣ်လၢကီၢ်အဝဲအံၤအပူၤလီၤ. ကဘၣ်မ့ၢ်ကသ့ၣ်နီၤ, ကသ့ၣ်အဂ့ၤကတၢၢ်န့ၣ် အိၣ်လၢကီၢ်အဝဲအံၤအပူၤလီၤ. တဲဝဲနီၤ, တၢ်လဲၤယဲၢ်နံၣ်ကျဲဝံၤ ပတုၤအဝ့ၢ်ခိၣ် ယါခွံၣ်ဒီး မ့ၢ်ဝ့ၢ်ဖးဒိၣ်ဒီးအလၤကပီၤတဖျၢၣ်လီၤ. အဝဲမ့ၢ်ဝဲဒၣ်ဝ့ၢ်ဖးဒိၣ် အိၣ်ဒီးအလၤကပီၤတဖျၢၣ်လီၤ. လၢဝ့ၢ်အံၤအပူၤ ပထံၣ်ဘၣ် ပှၤပနံာ်တၢ်ကၤဒီး ပှၤစုသ့ခီၣ်သ့အကလုာ်ကလုာ်, လၢဝ့ၢ်အပူၤအိၣ်ဒီးပှၤပနံာ်တၢ်ကၤဒီးပှၤစုသ့ခီၣ်သ့အကလုာ်ကလုာ်လီၤ တဲဝဲဒၣ်. ဒီးခူဖိဝ့ၢ်ဖိတဖၣ်န့ၣ် မ့ၢ်ပှၤကညီ ပှၤဘၣ်တၢ်ဂီၤတဖၣ် ပှၤ Nestorian ခရံာ်ဖိတဖၣ်ဒီး ပှၤ Saracen မ့တမ့ၢ်ပှၤမဟီၣ်မ့ၣ်ဖိတဖၣ်, ဒီးပှၤကညီတဖၣ်မ့ၢ်ပှၤလၢအအါကတၢၢ်လၢ ပှၤကလုာ်ခဲလၢာ်အကျါလီၤ. ဟီၣ်ခိၣ်ကပံာ်တဖၣ်န့ၣ် အထုးအစီဂ့ၤဒီး ပှဲၤဝဲဒီးဘုဒီးဘုစူၣ်တဖၣ်လီၤ. ဘုစူၣ်တဖၣ်န့ၣ် စံးဝဲလၢအတဝံၣ်ဘၣ်, ဒီးတအီၣ်ဝဲဘၣ်, အီၣ်ဒၣ်ဝဲထဲမ့ၢ်ဟုသးန့ၣ်လီၤ. တၢ်ချံအဂုၤအဂၤတဖၣ်န့ၣ် ကျဲကျီဃုာ်ဝဲဒီး တၢ်နၢမူနၢဆှီအဂၤတဖၣ် ကမ့ၢ်ကိၣ်မံၣ်သ့ၣ်သ့ၣ်နီၤ, အဝဲသ့ၣ်ဆိကမိၣ်ဝဲနီၤ, ဆိကမိၣ်ကဘၣ်မ့ၢ်ကိၣ်မံၣ်သ့ၣ်သ့ၣ် ပှၤကျဲကျီတၢ်တဖၣ်န့ၣ်, ဒီးဒုးကဲထီၣ်ဝဲလၢစပံးထံ ကမ့ၢ်ပှၤကညီအသံး, အဝဲပထံၣ်ဘၣ်လီၤနီၤ, အဝဲ ပှၤတ့ကိၣ်မံၣ်ဝံၤဒီး ပှၤဒိတၢ်ဝဲန့ၣ် ကဲထီၣ်ဝဲဒၣ်သံနီၤ, ကမ့ၢ်ပှၤကညီအသံး တဲဝဲဒၣ်, ဒီးအထံန့ၣ် ဝါဆှံဝဲဒီး ပအိအီၤဝံၣ်နးမးလီၤ. လၢတၢ်သူတိၢ်သူစ့အဂီၢ်န့ၣ် အဝဲသ့ၣ်သူဝဲ လ့ၣ်လၢပှၤထံၣ်န့ၢ်လၢပီၣ်လဲၣ်ပူၤ ဒီးလံာ်စ့ၢ်ကီးဝဲလၢအကိၤလိၤလီၤ. လ့ၣ်တဖျၢၣ်ဃိးဆံန့ၣ်, လ့ၣ်တဖျၢၣ်ဃိးဆံန့ၣ် အပှ့ၤမ့ၢ်ဝဲစ့ 15 ကံလီၤ. စ့ 30 စ့ 30 ကံန့ၣ် အပှ့ၤထဲသိး ပကီၢ်ပယီၤအစ့တဘးလီၤ. စ့ယိၤ 3000 လ့ၣ်တဖၣ်အံၤ တၢ်ဆါအီၤလၢ ဝ့ၢ်ကးလကးဘါနီၤ, အဖၠါပူၤ အဖျၢၣ် 5000 စ့တဘးလီၤ. အဝဲကမ့ၢ်တၢ်ဖိတၢ်လံၤလၢအဝဲသ့ၣ်သူဝဲတခါခါနီၤ, ယယၢၤထီၣ်တၢ်ခါအံၤအမံၤနီၤ, ယဖးအီၤဒီး ယနၢ်တပၢၢ်ခဲလၢာ်စ့ၢ်ကီးဘၣ်, ဘၣ်ဆၣ်သနာ်က့ဒီး ပဘၣ်ဃုသ့ၣ်ညါကယီကယီမးနီၤ, ဒီးပှၤဟဲစိာ် ပှၤဟဲစိာ်ဆါအီၤဖဲတရူးကီၢ်ဆၢလီၤ. လၢကီၢ်အံၤအပူၤ ထံမူကျိအဟီအိၣ်ဝဲတကျိဒီး အံသၣ်လၢပှၤကီၢ်ဖိအီၣ်အီၤန့ၣ် မၤန့ၢ်ဝဲလၢထံကျိအံၤအပူၤလီၤ. တၢ်ထၢသွဲလၢတၢ်မၤအံသၣ်အဖီခိၣ်န့ၣ် ကဲထီၣ်တၢ်မၤစၢၤလၢစီၤပၤကမၤန့ၢ်သွဲအါအါဂီၢ်ဂီၢ်အဂီၢ်လီၤ. ပှၤထံဖိကီၢ်ဖိ အမါတဖၣ်န့ၣ် ပှၤအဂုၤအဂၤမ့ၢ်ဘၣ်အသးန့ၣ် တပာ်ကဲဝဲလၢအမ့ၢ်တၢ်ကမၣ်တၢ်အၢတၢ်သီဘၣ်. နိၣ်အိၣ်ဝဲတနိၣ်, အကဝီၤဝါတရံးအိၣ် အမံၤလၤ 100 ဃၣ်ဃၣ်ဒီး ပှၤဖီၣ်န့ၢ်ညၣ်အါအါဂီၢ်ဂီၢ်ဒီး တနီၤနီၤမ့ၢ်ညၣ်ဖးဒိၣ်လီၤ. ပှၤတဖၣ်န့ၣ် ညီနုၢ်အီၣ်သံကစဲး ထိးညၣ်ဆီညၣ် သိညၣ်ကျီညၣ် ဒီးပနၢ်ညၣ်လီၤ. ယဲၢ်လီၤကလဲဝဲတၢ်ဖံးတၢ်ညၣ်တဖၣ်ဒီး ကျဲဃုာ်ဝဲဒီးအံသၣ်ဒီးတၢ်နၢမူနၢဆှီဒီးအီၣ်ဝဲဒၣ်လီၤ. အအံၤမ့ၢ်ပှၤကဲဒိၣ်တဖၣ်မၤအီၣ်တၢ်ဖံးတၢ်ညၣ်လီၤ. မ့မ့ၢ်ပှၤအဖှီၣ်တဖၣ် ယဲၢ်ဘျဲၣ်ဝဲတၢ်ဖံးတၢ်ညၣ်ဝံၤ စုၣ်လီၤဝဲဆူပသဲသၣ်မိၢ်ဟဲသၣ်ထံအကျါဒီးအီၣ်ဝဲဒၣ်လီၤ. လၢမၤကိၣ်ပိလိာ်အလံာ်အတၢ်လဲၤတၢ်က့ၤတဘ့ၣ်ဃီအံၤအပူၤ, ဖဲအဆၢ 40 န့ၣ် ကွဲးဖျါထီၣ်စ့ၢ်ကီးဝဲ ကညီကီၢ်တကီၢ်ကိးဝဲလၢ ကရစၣ် KARAZAN လီၤ. ဒီးအဝ့ၢ်ခိၣ်န့ၣ် ကိးစ့ၢ်ကီးဝဲကရစၣ်လီၤ. ကီၢ်တဘ့ၣ်အံၤ အထံကျိတဖၣ်အပူၤန့ၣ် ပှၤထံၣ်န့ၢ်ထူကမူၣ်ဒီး ထူအဒီလိၣ်တဖၣ်ဒီး ထူကျိၤမ့တမ့ၢ်အဂံၢ်အိၣ်စ့ၢ်ကီးလၢကစၢၢ်တဖၣ်အပူၤလီၤ. ပှၤထံဖိကီၢ်ဖိ အတၢ်အိၣ်တၢ်ဆိး တၢ်သူတၢ်စွဲအလုၢ်အလၢ်န့ၣ် ဒ်သိးသိးပှၤကညီတကလုာ်ဃီလၢအအိၣ်လၢ ကညီကီၢ်လၢအဖျါလၢအဆၢ 39 န့ၣ်လီၤ. ဒီးပှၤကွဲးလံာ်မၤကိၣ်ပိလိာ် အတၢ်လဲၤတၢ်က့ၤ Mister ယိၤဟၣ် မ့စပံး အုၣ်အသးဒီးစံးဝဲလၢ ကီၢ်ခံဘ့ၣ်အံၤ မ့ၢ်ကီၢ်တဘ့ၣ်ဃီလၢပကိးကညီကီၢ်န့ၣ်လီၤ. Mister ယိၤဟၣ် မ့စပံး အုၣ်စ့ၢ်ကီးအသးလၢကညီကီၢ်ကရ့ၣ်န့ၣ် ပှၤသ့ၣ်ညါဝဲလၢအမ့ၢ်ကီၢ်ယူနါ, မ့တမ့ၢ်ကီၢ်ယူနါအကလံၤစိးမုၢ်နုာ်တကပၤန့ၣ်လီၤ. Mister ယိၤဟၣ် မ့စပံး အုၣ်အသးဒီးစံးဝဲ, မုၢ်မဆါတနံၤအံၤ ကီၢ်ယူနါအဝ့ၢ်ခိၣ်န့ၣ် တၢ်ကိးလၢ ယူနါဖူ, ဘၣ်ဆၣ်ဒီးကညီကီၢ်လၢမၤကိၣ်ပိလိာ်ယၢၤထီၣ်အီၤန့ၣ် အဝ့ၢ်ခိၣ် တမ့ၢ်ဘၣ်ယူနါဖူဘၣ်. အဝ့ၢ်ခိၣ်မ့ၢ်ဝဲ ကၠးစံ, လၢကိၤလၤဝါန့ၣ် JACI, ကၠးစံ ကမ့ၢ်ကၠးစံ, မ့တမ့ၢ် ယါဆံၣ်, YACHI, ယါဆံၣ် လၢအမ့ၢ်ဝ့ၢ် တၢ်လံၣ်ပူၣ် ဝ့ၢ်ခိၣ်ခံဖျၢၣ်တဖျၢၣ်လၢကီၢ်ယူနါအပူၤလီၤ. ဒ်ပစံးတၢ်အသိး ပှၤကညီအဝ့ၢ်ခိၣ် ယါဆံၣ်န့ၣ် မ့ၢ်ခဲအံၤ ဝ့ၢ်တၢ်လံၣ်ပူၣ်န့ၣ်လီၤ. Mister ဖံမၤတံနံၤ စံးဝဲလၢဝ့ၢ်အဝဲအံၤ စီၤပၤဖိတဂၤတ့ထီၣ်ဒီး ယုၢ်ဝဲအမံၤလၢ ယ့ဆူ ဒီးစီၤပၤပၢတၢ်လၢခံတဖၣ်ယုၢ်ဝဲအမံၤလၢ ယၤအိဆူလီၤ. မ့မ့ၢ်ဝ့ၢ်အမံၤတၢ်လံၣ်န့ၣ် မ့ၢ်စီၤပၤ ကူဘျဲခၣ်အဒူၣ်အစၢၤတဖၣ်ယုၢ်န့ၢ်ကိးန့ၢ်ဝဲလီၤ. ကွၢ်မၤကိၣ်ပိလိာ်အလံာ်တၢ်လဲၤတၢ်က့ၤတဘ့ၣ်ဃီလၢ ပယၢၤထီၣ်လၢအဖီခိၣ် ကဘျံးပၢ် 244 တၢ်ကွဲးနီၣ်ဂံၢ် 3 တုၤမ့ၢ်ပကွၢ် Doctor Porter Smith သရၣ်ယိၤဟၣ်ဟဲကနံၤ တီၢ်စံၣ်ခိၣ်ပရိၢ် Professor ယိၤဟၣ် မ့စပံးဒီး Mister ဖံ မၤတံနံၤသ့ၣ်တဖၣ်အတၢ်အုၣ်အသးလၢအဖျါလၢအဖီခိၣ်တဖၣ်အံၤအသိးန့ၣ်, ဖဲယဖးတၢ်အဝဲသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤအမံၤနီၤ, ဒ်အမ့ၢ်ဝဲဒၣ် တီၢ်စံၣ်ခိၣ်ပရိၢ် Mister ယိၤဟၣ် မ့စပံးဒီး Mister ဖံ မၤတံနံၤသ့ၣ်တဖၣ်နီၤ, ပှၤတၢ်သ့ၣ်တဖၣ်မ့ၢ်ဝဲဒၣ်ပှၤအမံၤနီၤ. ဖျါဝဲလၢပှၤကညီအိၣ်လၢတရူးအကီၢ်ပူၤန့ၣ် မ့ၢ်ပှၤကလုာ်ကလုာ်ဒီးလၢအကျါန့ၣ် မ့ၢ်စ့ၢ်ကီးဝဲပှၤကညီဖိတကလုာ်လီၤ. တၢ်အုၣ်အသးလၢပှၤကညီမ့ၢ်ပှၤဧ့ၤဘြံၤအဒူၣ်တဒူၣ် လီၤစၢၤလၢစီၤစ့ၣ်, ဒီးဟးထီၣ်လၢဘၤဘူလိၣ်သုးအသးတတီၤဘၣ်တတီၤဒီး တုၤလီၤလၢကီၢ်ပယီၤအပူၤန့ၣ် ဖျါဝဲဒ်အဖီလာ်အံၤအသိးလီၤ. ဒ်ပှၤဧ့ၤဘြံၤဖိကိးအကစၢ်လၢအဘါဝဲတဂၤလၢ ကၠံဟိဝၤ မ့တမ့ၢ်ကၠး မ့တမ့ၢ်ယွၤအသိးန့ၣ်, ပှၤကညီကိးစ့ၢ်ကီးဝဲအကစၢ်လၢအဘါဝဲတဂၤန့ၣ်လၢယွၤလီၤ. တၢ်အုၣ်အသးမ့ၢ်ဒ်အဖီလာ်အံၤအသိးလီၤ. ဟၤလ့လူယၤ, လီၣ်ဖျါဆၢဒိၣ် 19 အဆၢဖိ 1 ဒီး အဆၢဖိ 80, အဆၢဖိ အဆၢဖိ 16 နီၤ, တုၤလၢဆၢဖိ 16 န့ၣ် ဟၤလ့လူယၤန့ၣ် မ့ၢ်ပှၤဟ့းလ့းလၢအလီၤစၢၤလၢဧ့ၤဘြံၤ ဟၤလ့လူယၤ စံးထီၣ်ပတြၢၤယွၤတက့ၢ်. ကး မ့ၢ်တၢ်ကတိၤအဖုၣ်တဘီလၢတၢ်ကတိၤ ယတိၢ်ဝါ မ့တမ့ၢ်ဘၣ်ဂ့ၤဒိၣ်တက့ၢ်လၢယွၤတဘီအလီၢ်လီၤ. ဟၤလ့လူယၤန့ၣ် တၢ်ထုးထီၣ်ညီနုၢ်အခီပညီလၢ စံးထီၣ်ပတြၢၤယွၤတက့ၢ်. ဘၣ်တၢ်ထုးထီၣ်အီၤလၢ လံာ်ခရံာ်ဖိအတၢ်ကူၣ်သ့ခိးတၢ် ဖဲလါယနူၤအါရံၤ 16 သီ, 1937 နံၣ် ကတြူၢ် 39 အဘ့ၣ် 20 အပူၤန့ၣ်လီၤ. အဝဲန့ၣ်နီၤ ပှၤကညီ အဝဲပှၤကညီဖးဒိၣ်ဒီးအဝ့ၢ်ယါဆံးအဂ့ၢ်န့ၣ် ကတၢၢ်ဝဲဖဲဖဲအံၤလီၤနီၤ. ခီဖျိပတၢ်ဆၢကတီၢ်အိၣ်ဒံးအဃိ ပစဲးဖးဆူညါတကတီၢ်ဒီးနီၤ, ပှၤဧ့ၤဘြံၤအဒူၣ်လၢကီၢ်စံၣ်အပူၤနီၤ, ပှၤဧ့ၤဘြံၤ ကဲသိးဧ့ၤဘြံၤ အဒူၣ်လၢအဝဲကီၢ်စံၣ်အပူၤ, ဝ့ၢ်လိဒိၣ် လါစဲးပထ့ဘၢၣ် 18 သီ, ဒ်ဝ့ၢ်ဖဲရံးစတံးဘျူးအတၢ်ပရၢတဘ့ၣ်စံးဝဲအသိး, ပှၤယူဒၤဖိ ပှၤဧ့ၤဘြံၤအဒူၣ်ဘၣ်တၢ်ထံၣ်န့ၢ်အီၤလၢကီၢ်စံၣ်အခၢၣ်သးအပူၤလီၤ. အဝဲသ့ၣ်အတၢ်သုးလီၤအသးအတၢ်နုာ်လီၤဖဲန့ၣ်န့ၣ် တချုးလၢအံၣ်စရ့လးအလိၣ် အပၢ်တဖၣ်အိၣ်ထီၣ်ဒံးဘၣ်န့ၣ်လီၤ. ပှၤတဖၣ်အံၤ ဟံးန့ၢ်မၤဒိးပှၤစံၣ်ဖိအလုၢ်အလၢ်, ဘၣ်ဆၣ်ပာ်ကဲအကလုာ်ဒၣ်ဝဲ အတၢ်ဃံတၢ်လၤ, တၢ်စီတၢ်ဆှံ ဒီးကတိၤလီၤဆီတကလုာ်ဒၣ်ဝဲလီၤ. ဘၣ်တၢ်ထုးထီၣ်အီၤလၢဝ့ၢ်တကူၣ်က့ၤစဲး လါစဲးပထ့ဘၢၣ် မ့ၢ်ဘၣ် လါစဲးပထ့ဘၢၣ် လါအီကူး 30 သီ, 1920 နံၣ်အပူၤလီၤ. တၢ်အုၣ်အသးအဂၤတမံၤန့ၣ် မ့ၢ်တၢ်သန့ၤပသးလၢတၢ်ဒ်သိးလိာ်အသးတဖၣ်ဒ်အဖီလာ်အံၤအသိးလီၤ. တၢ, ပှၤဧ့ၤဘြံၤဖိအလုၢ်အလၢ်ဘၣ်ဃးဒီးတၢ်လုၢ်တၢ်ပာ်န့ၣ် ဒ်သိးဒီးပှၤကညီအတၢ်လုၢ်တၢ်ပာ်. ခံ, ပှၤဧ့ၤဘြံၤဖိအတၢ်ကူတၢ်သိးလၢအမ့ၢ်ဆ့ပျိၢ်ဖးဒိၣ်ဖးထီန့ၣ်လီၤ. လီၤဂာ်လိာ်အသးဒီးပှၤကညီအဆ့ပျိၢ်ဆ့ဖျီၣ်တဖၣ်လီၤ. နီၣ်ဂံၢ်သၢ, ပှၤကညီဒီးပှၤဧ့ၤဘြံၤဖိအိၣ်ဒီးအတၢ်စံၣ်စိၤတဲစိၤဒီးတၢ်စံး အဝဲန့ၣ် တၢ်သ့ၣ်တဖၣ်အံၤ တၢ်ဂ့ၢ်သ့ၣ်တဖၣ်အံၤကတၢၢ်ဝဲတကူာ်တကူာ်ဖဲအံၤလီၤ. ပဖးဒီးပကမၤလိန့ၢ်အါဘၣ်တၢ်တခါခါ, ဒီးပဒိကနၣ်ဒီးပကမၤလိန့ၢ်အါဘၣ်တၢ်တခါခါန့ၣ်လီၤ. ဖဲန့ၣ် ပကလဲၤတၢ်ဂ့ၢ်လၢအခိၣ်တီအသီတခါဒီးနီၤ, အဝဲအံၤန့ၣ် အလီၤလီၤဆီဆီဒီးပကဖးဒိကနၣ်စၢ်ကွၢ် မ့ၢ်ကမၤသးဒ်လဲၣ်နီၤ. ပှၤကညီနုာ်လီၤဆူကီၢ်ပယီၤပူၤအခီၣ်ထံးတဘျီနီၤ. ဖဲပှၤကညီနုာ်လီၤဆူကီၢ်ပယီၤပူၤအခီၣ်ထံးတဘျီ, ဖဲချါနး 1134 ဒီးချါနး 1122 နံၣ်အဘၢၣ်စၢၤန့ၣ်, တရူးအစီၤပၤအမံၤမ့ၢ် ဆီစံး ပၢတၢ်လၢတရူးအကီၢ်ပူၤလီၤ. စီၤပၤတဂၤအံၤ မ့ၢ်လၢတၢ်သိၣ်တၢ်သီတအိၣ်ဘၣ်လၢအသးကံၢ်ပူၤအဃိ, ဖဲအပၢတၢ်အခါန့ၣ် မၤတရီတပါ, မၤနးမၤဖှီၣ်ပှၤထံဖိကီၢ်ဖိနးနးကလဲာ်လီၤ. ပှၤထံဖိကီၢ်ဖိလၢအအိၣ်လၢအကီၢ်ကပိာ်ကပၤဝးတရံးတဖၣ်န့ၣ် ဆီၣ်တံၢ်ဝဲမ့တမ့ၢ် နီထီၣ်ကွံာ်ဝဲ မ့တမ့ၢ် ဒုးကဲထီၣ်ဝဲလၢအထံဖိကီၢ်ဖိလီၤ. ကွၢ်ဖရိဖဲစၢၣ် တပယူၣ်အံၣ် ဟူတလံၤ အလံာ်တရူးကီၢ်အတၢ်စံၣ်စိၤတဲစိၤ 1929 ကဘျံးပာ်ဃိးဒီးခွံ, ဒီးကွၢ်စ့ၢ်ကီးတရူးအလံာ်စံၣ်စိၤတဲစိၤ တကတြူၢ် 1, 1834 လၢအဘၣ်တၢ်ကွဲးအီၤလၢ သရၣ်ဆါ ကၤစလးဖး ကဘျံးပာ် 162 ဒီး 166 ဖဲန့ၣ်, မ့ၢ်လၢစီၤပၤတဂၤအံၤ အတၢ်ပၢမ့ၢ်တၢ်ကိၢ်တၢ်ဂီၤနးနးကလဲာ်လၢထံဖိကီၢ်ဖိအဃိ, ပှၤကညီဖိအဒူၣ်အထၢတဖၣ် လၢအအိၣ်လၢတရူးအကီၢ်ဝးတရံးဒီး လၢအအိၣ်လၢတရူးအကီၢ်ပူၤတနီၤနီၤန့ၣ် တၢ်နာ်ဝဲလၢ ဒ်ပှၤကလုာ်ဂၤအသိး အိၣ်ဝဲတကဲလၢၤအဃိ, ဖဲချါနး 1128 နံၣ်န့ၣ် သုးလီၤအသးဆူတရူးကီၢ်အကလံၤထံးဒီး ကလံၤထံးမုၢ်နုာ်တခီဒီး နုာ်လီၤဆူ ကီၢ်အသီတဘ့ၣ် လၢခဲအံၤပကိးလၢ ကီၢ်တီကံ, ကီၢ်ယူတရၣ် ဒီးကီၢ်ပယီၤ ဖဲချါနး 1125 နံၣ်န့ၣ်လီၤ. ဒီးအဝဲသ့ၣ်အတၢ်အိၣ်တၢ်ဆိးအလီၢ်မ့ၢ်ဝဲဒ်အဖီလာ်အံၤအသိးလီၤ. ပှၤကညီအဒူၣ်အထၢ အကလုာ်ကလုာ်ဟးထီၣ်လၢ ကီၢ်စံၣ်အပူၤသၢဖုလၢကျဲသၢဘိ, တဖုကျဲတဘိလၢသၢနံၣ်အတီၢ်ပူၤလီၤလီၤ. တၢတဖုန့ၣ် ပိာ်လီၤထံကျိ ကိးလိာ် မဲာ်ကီၢ် မံကီၢ်, ဒီးသုးလီၤအသးဆူကလံၤထံးတခီတတီၤဘၣ်တတီၤလီၤ. အဆိကတၢၢ်အဝဲသ့ၣ်နုာ်လီၤဒီး အိၣ်ဝဲဆိးဝဲဖဲတၢ်လီၢ်လၢခဲအံၤ ပကိးလၢ တီကံ, ဘှံးသုးလီၤအသးဆူကီၢ်ယူတရၣ် ဝံၤသုးလီၤကဒီးအသးဆူ ကီၢ်ကဲဘိဒံယါ တုၤလီၤဖဲပီၣ်လဲၣ်ကၢၢ်ခိၣ်န့ၣ်လီၤ. တၢ်လီၢ်တဖၣ်အံၤ အခါခဲအံၤ မ့ၢ်ကီၢ်တီကံ, ကီၢ်ယူတရၣ်, ကီၢ်ကဲဘိဒံယါ, ဒီးကီၢ်အဲၣ်နၣ်တဖၣ်လီၤ. စးနံၣ်အလီၢ်ခံ ယိၤအိၣ်လၢကီၢ်စံၣ်ပူၤတဖၣ် ဒ်ပှၤကညီအသိး သုးလီၤစ့ၢ်ကီးအသးလၢကျဲတဘျီဃီအါအါဂီၢ်ဂီၢ်လီၤ. ပှၤကညီတဖၣ်န့ၣ် ယိၤဆီၣ်တနံၤအီၤဒီး ကသုးလီၤအသးဆူညါန့ၣ် အခိၣ်နိးအသးလၢပီၣ်လဲၣ်ဒီး ဃၣ်တရံးအသးဒီး ဟဲက့ၤထီၣ်ပိာ်ကဒီးထံကျိမဲာ်နီၣ်မံနၢ် ဆူထံခံတတီၤဘၣ်တတီၤ တုၤထီၣ်ဖဲမဲာ်ပံအကျိ ဒီးလူၤပိာ်ထီၣ်ကဒီးထံကျိအံၤဒီး ဖဲဘူးထီၣ်ကတုၤလၢထံခံန့ၣ် ပာ်လီၤအတၢ်အိၣ်တၢ်ဆိးအလီၢ်ဖဲတၢ်လီၢ်လၢခဲအံၤပကိးလၢကံၢ်မဲလီၤ. ကံၢ်မဲအံၤ မ့ၢ်ပှၤကညီအဒူၣ်အထၢ အကလုာ်ကလုာ်ခဲလၢာ် ကၢၤဖှိၣ်အသးအလီၢ်ဒီး မ့ၢ်ပှၤကညီအဝ့ၢ်ခိၣ်ဖးဒိၣ်တဖျၢၣ်လီၤ. ပှၤကညီအိၣ်ဖဲကံၢ်မဲဒီး ဒုးလိာ်အသးဒီးယိၤတဖၣ်ခဲအံၤခဲအံၤ, မၤနၢၤယိၤတဘျီဘျီ, ယိၤမၤနၢၤအီၤတဘျီဘျီ, ဒီးလၢခံကတၢၢ် ယိၤမၤဃၣ်အီၤဒီး ဘၣ်ဃ့ၢ်မှံဟးဖျိးလီၤမုၢ်ပြံပြါဒီး ထီၣ်အိၣ်က့ၤလၢကစၢၢ်ကလိဒီး ပထံၣ်ဘၣ်လၢခဲအံၤ ဖဲမုၢ်ယုၢ်မုၢ်တီၤ လူၤသီခိၣ်လၢမုၢ်ထံ ထံကျိဃိၣ်ဝး ဃိၣ်ပၤကစၢၢ်ကလိအကျါန့ၣ် ပှၤကညီအိၣ်ဒံးတုၤခဲအံၤ ဒီးအဂၤတနီၤလဲၤအိၣ် ဒၣ်လဲာ်ဖဲ ကိးဘီနံၤအိၣ်န့ၣ်လီၤ. ပှၤကညီအဒူၣ်အထၢအကလုာ်ကလုာ် ခံဖုတဖုန့ၣ် ဟးထီၣ်လၢကီၢ်ယူၤနါဒီးပိာ်လီၤဝဲ ပအိၣ်ကျိ စွ့ၤလံၤကျိ ဒီးနုာ်လီၤဝဲဆူကီၢ်ပယီၤအပူၤ, ဒီးမ့ၢ်လၢယိၤတဖၣ်အိၣ်ပာ်စၢၤလံလၢ စွ့ၤလံၤကျိအတၢ်ပၢၤခိၣ်အဃိ, ပှၤကညီတဖၣ်ပိာ်လီၤကဒီး ဃဲဝါကျိအတၢ်ပၢၤခိၣ်လီၤ. အဆိကတၢၢ်န့ၣ် အိၣ်ဝဲဖဲကီၢ်မိကူးအပူၤလၢ ဃဲဝါကျိထးခီဒီး တုၤမ့ၢ်အအိၣ်ယံၤထီၣ်ဒီး အဒူသဝီအါထီၣ်ဝဲတဘျီန့ၣ် သဝီလၢအဝဲသ့ၣ် အစကီးဖုဃဲဝါ လၢထံကျိကၢၢ်ခိၣ်တဖျၢၣ်န့ၣ် ဒုးကဲထီၣ်ဝဲလၢဝ့ၢ်ဒီးဟံးန့ၢ်အစကီးအမံၤ ဒီးယုၢ်ထွဲဝဲဝ့ၢ်ဒီးထံကျိန့ၣ်အမံၤလၢ ဝ့ၢ်ဃဲဝါကျိလီၤ. ဝ့ၢ်ဃဲဝါန့ၣ် လၢခံတၢ်ကိးက့ၤအီၤလၢတကီ, ဒီးအိၣ်ဒံးဝဲတုၤခဲအံၤလီၤ. မ့မ့ၢ်ဃဲဝါကျိတခီ တုၤမ့ၢ်တၢ်ဆၢကတီၢ်သုးအသးယံၤထီၣ်ဒီး တၢ်ကိးက့ၤလၢပျ့ၣ်ကျိတုၤခဲအံၤဒၣ်လဲာ်လီၤ. တၢ်ကိးက့ၤဝ့ၢ်ဃဲဝါလၢတကီ အဂ့ၢ်အခၢးန့ၣ် ကွၢ်လံာ်အံၤအဆၢ 38 တက့ၢ်. တုၤမ့ၢ်ပှၤဂုၤထီၣ်ပသီထီၣ်အါအါဒီး ပှၤသးပှၢ်လၢအဝဲသ့ၣ်အကျါဒၣ်ဝဲတနီၤနီၤ စၣ်ထံစၣ်ကီၢ်ဝံၤလီၤမုၢ်ပြံပြါဒီး သုးလီၤအသးဆူပျ့ၣ်ကျိအဖီလာ်, ဒီးအိၣ်ဝဲလၢပျ့ၣ်ကျိ တၢ်ပၢၤခိၣ်တတီၤဘၣ်တတီၤဒီး တုၤမ့ၢ်အအိၣ်ယံာ်ယံာ်ဒီး ဂုၤထီၣ်ပသီထီၣ်ဒီး ဒူသဝီအိၣ်ထီၣ်ဝဲအါအါန့ၣ် ပှိၢ်အဒူၣ်အထၢတဖၣ်အခိၣ်တဂၤ ဟ့ၣ်ကူၣ်ဝဲလၢ ပှၤကညီအဒူၣ်ခဲလၢာ်ကြၢးသူၣ်ထီၣ်အဝ့ၢ်တဖျၢၣ်, ဒီးဒ်တၢ်ဟးကူၣ်ဝဲအသိး, ဒီးဒ်တၢ်ဟ့ၣ်ကူၣ်ဝဲအသိး, တၢ်ဟးကူၣ်တမ့ၢ်ဘၣ်နီၤ, တၢ်ဟ့ၣ်ကူၣ်, ဒီးဒ်တၢ်ဟ့ၣ်ကူၣ်ဝဲအသိး, အၢၣ်လီၤသကိးဝဲဒီးဒုးကဲထီၣ် ဒုးကဲထီၣ်သဝီလၢပှိၢ်အစ့ၢ်ကီးအိၣ်ဝဲတဖျၢၣ်, လၢအအိၣ်လၢပျ့ၣ်ကျိအထးန့ၣ် လၢဝ့ၢ်, ဒီးကိးဝဲဝ့ၢ်န့ၣ်အမံၤလၢပှိၢ်ဝ့ၢ်လီၤ. ဒ်န့ၣ်အသိးဝ့ၢ်တဝ့ၢ်အံၤ တၢ်ကိးလီၤတဲာ်အမံၤလၢပှိၢ်လီၤ. ပှၤစံးတကီဖိ, ဒီးပှၤရၢၢ်ခၢၣ်ဖိတဖၣ်ကိးတၢ်ကတိၤပှိၢ်တထံတဆးတပံၢ်တကျါအဃိ ကိးဝဲလၢပြိၢ်လီၤ. ဒ်န့ၣ်အသိး တလၢၤပယီၤတဖၣ်ကိးဝဲပှိၢ်န့ၣ် တပံၢ်တကျါတထံတဆးအဃိ ကိးဝဲလၢပျ့ၣ်လီၤ. ပှၤအဲကလံးဖိတဖၣ်ကိးထွဲဝဲပှၤစ့တကီး, ဒီးရၢၢ်ခၢၣ်ဖိအတၢ်ကိးလၢပြိၢ်လီၤ. လၢစီၤအဒူၣ်အထၢအကျါတနီၤန့ၣ် အိၣ်ဖဲပျ့ၣ်ထံကျိအထး, အဂၤတနီၤဃၣ်တရံးအသးဆူမုၢ်နုာ်တခီဒီး လဲၤဝဲတုၤဒၣ်လဲာ်ဖဲတၢ်လီၢ်လၢခဲအံၤပကိးလၢရၢၢ်ခၢၣ်အကီၢ်ဒီး ဘှီထီၣ်အဒူအသဝီအခူအဝ့ၢ်တဖျၢၣ်ဒီး ကိးဝ့ၢ်န့ၣ်အမံၤလၢစီၤဝ့ၢ်လီၤ. ဝ့ၢ်တဖျၢၣ်အံၤ ခဲအံၤတၢ်ကိးလၢ စၢ်တွဲၤ မ့တမ့ၢ် သၣ်တွဲၤလီၤ. ပှၤစ့တကီးဒီးရၢၢ်ခၢၣ်ဖိတဖၣ်ကိးဝဲစီၤဝၣ်, တပံၢ်တကျါတထံတဆးအဃိ ကိးဝဲလၢစၢ်တွဲၤလီၤ. ပှၤအဲကလံးဖိကိးထွဲပှၤစ့တကီးဒီးရၢၢ်ခၢၣ်ဖိအတၢ်ကိးဒီး ကွဲးဝဲလၢစၢ်တွဲၤလီၤလီၤ. ဒ်ပစံးတၢ်အသိး, စၢ်မ့တမ့ၢ်စဲးန့ၣ် မ့ၢ်စီၤဒီး ဒွ့ၣ်မ့တမ့ၢ်ဝ့ၢ်န့ၣ် မ့ၢ်ဝ့ၢ်လီၤ. တလၢၤပယီၤဒီးရၢၢ်ခၢၣ်သ့ၣ်တဖၣ်ကိးတၢ်ကတိၤ စၢ်တဖျၢၣ်လၢသးလီၤ. ကွၢ်အဒိ စၢ်တွဲၤန့ၣ်ကိးဝဲလၢသၣ်တွဲၤ, တနံသးယံၤန့ၣ်ကိးဝဲလၢ တနံသးယံၤ, စၢ်လွံၢ်န့ၣ်ကိးဝဲလၢသၣ်လွံၢ်ဒီး သံပီန့ၣ်ကိးဝဲလၢသံဘီလီၤ. ပမ့ၢ်ကွၢ်လၢအဲကလံးအတၢ်ကွဲးတခီန့ၣ် ဖျါဂ့ၤတစဲးလီၤ. ဒ်ပစံးတၢ်အသိးန့ၣ် ကွဲးဝဲလၢ စဲဝ့ၢ်, တၢ်နံသးရံၣ်န့ၣ် ကွဲးဝဲလၢ တၢ်နံသးရံၣ်, သးလွ့ၣ် မြစ် န့ၣ်ကွဲးဝဲလၢ Salween River ဒီး သံဖီန့ၣ်ကွဲးဝဲလၢ စံဖီလီၤ. စီၤဝ့ၢ်အံၤ မ့ၢ်စီၤဒီးဆီလၢ အမ့ၢ်ပှၤအဒူၣ်အထၢအကျါတဒူၣ် ပာ်ဖှိၣ်အသးဒီးဘှီထီၣ်သကိးဝဲဒၣ်လီၤ. အခါခဲအံၤ ပှၤကညီစီၤဒီးဆီဖိ အိၣ်တ့ၢ်လၢရၢၢ်ခၢၣ်ရိမးကစၢၢ်ကျါဂီၢ်မုၢ်လီၤ. တနီၤနီၤကဲထီၣ်က့ၤလၢရၢၢ်ခၢၣ်ဒီးပယီၤဖိဒၣ်လဲာ်လီၤ. မၤနါယၤစဝံး မၤနါယၤစဝံး အုၣ်စ့ၢ်ကီးအသးလၢပျ့ၢ်ဝ့ၢ်ပှိၢ်ဝ့ၢ် ဒီးပျ့ၢ်ထံကျိအမုၢ်နုာ်တကပၤန့ၣ် ကယဲၢ်မ့ၢ်ပှၤအိၣ်တဖၣ်မ့ၢ်ပှၤကညီကါယါလီၤ. ကဆံၣ်ဒီးဆီ လၢအမ့ၢ်စီၤအဒူၣ်အထၢတဖၣ်ဟးထီၣ်လၢကီၢ်ယူနါဒီးပိာ်လီၤဝဲထံကျိတပဲၣ်လၢအမ့ၢ်ဃဲဝါကျိအဒ့လၢမုၢ်ထီၣ်တကပၤတဒ့ဒီး နုာ်လီၤအိၣ်ဝဲဖဲတၢ်လီၢ်ခဲအံၤ တမီၣ်ကသၣ် မြစ်ကြီးနား ဒီးပူတာအိၣ် district တဖၣ်အပူၤလီၤ. ကဆံၣ်ဖိတဖၣ်န့ၣ် အိၣ်တ့ၢ်ဒံးဝဲဖဲတၢ်လီၢ်လၢအနုာ်လီၤဆိဝဲအလီၢ်န့ၣ် တုၤမုၢ်မဆါတနံၤအံၤလီၤ. ဒီးအိၣ်စ့ၢ်ကီးလၢယိၤအကီၢ်ထးခီ တဒိၣ်တဆံးဒီးလၢကီၢ်ယူနါအပူၤတဒိၣ်တဆံးလီၤ. ပှၤဆီဖိတဖၣ်ပိာ်လီၤဝဲ ဆံတွ့ထံကျိဒီး အိၣ်ဝဲဆိးဝဲလၢ ဆံတွ့ထံကျိအတၢ်ပၢၤခိၣ်ဒီး သုးလီၤအသးတတီၤဘၣ်တတီၤဒီးတုၤလီၤဒၣ်လဲာ်လၢရၢၢ်ခၢၣ်ကီၢ်လီၤ. မုၢ်မဆါတနံၤအံၤန့ၣ် ပှၤဆီဖိတဖၣ်အိၣ်ဒံးဒၣ်လဲာ်လၢကလံၤထံးတခီ, စးထီၣ်လၢရၢၢ်ခၢၣ်ကစၢၢ်ရိမးဒီးတုၤထီၣ် လၢဆံတွ့ထံကျိအတၢ်ပၢၤခိၣ်ဒီး အဝဲသ့ၣ်အ အကီၢ်န့ၣ် အိၣ်ဒံးတုၤမုၢ်မဆါတနံၤအံၤဒီး တၢ်ကိးအီၤလၢ ဆီကစၢၢ်ကျါ ဆံးဟံၣ် ဆံးဟ့ၣ် အိၣ်ဖဲကီၢ်ပယီၤဒီး ကီၢ်အၤစၣ်အဘၢၣ်စၢၤဒီး အိၣ်လၢကီၢ်မဏံပူရံးအကလံၤထံးတခီလီၤ. အဝ့ၢ်မိၢ်ပှၢ်န့ၣ် တၢ်ကိးအီၤလၢ ဖျးလီၤ. တၢ်အလီၢ်လၢခဲအံၤ တၢ်ကိးအီၤလၢ ဆံတွ့ထးခီ ဆံတွ့လးခီ တဖၣ်န့ၣ် လၢအခီၣ်ထံးန့ၣ် မ့ၢ်ဝဲဆီဖိတဖၣ်အကီၢ်ဖးလဲၢ်တဘ့ၣ်လီၤ. ပှၤလိၤလိၤဖိအဒူၣ်အထၢအကျါနုာ်လီၤဆူကီၢ်ပယီၤအပူၤစးကိးဖိလီၤ. အခါခဲအံၤ အဝဲသ့ၣ်အိၣ်အလီၢ်န့ၣ် မ့ၢ်ဝဲဖဲ ကီၢ်မံၤကၠံနါဒီး ကီၢ်ဘါမီၣ်အမုၢ်ထီၣ်တခီန့ၣ်လီၤ. အိၣ်စ့ၢ်ကီးလၢယိၤအကီၢ်ထးခီဒီး ယိၤအကီၢ်လးခီလီၤ. ဘၣ်ဆၣ်ဒီးတအိၣ်အါအါဘၣ်. အဝဲသ့ၣ်အိၣ်တ့ၢ်လၢကီၢ်ယူၤနါအပူၤ အါဒၣ်တၢ်တက့ၢ်ဒီး ကဲထီၣ်က့ၤပှၤတရူးဖိကလၢၤဃၣ်ဃၣ်လီၤ. ပှၤကညီအဒူၣ်အထၢအကလုာ်ကလုာ် သၢဖုတဖုန့ၣ် ပိာ်လီၤထံကျိဃိၣ်လိာ်နါခိၣ် ဒီးသူၣ်လီၤအသးတတီၤဘၣ်တတီၤဒီး ပာ်လီၤအတၢ်အိၣ်တၢ်ဆိးအလီၢ် ဖဲခဲအံၤပကိးလၢ ယိၤကီၢ်ထးခီန့ၣ်လီၤ. ဘၣ်ဆၣ်ဒီးလၢခံစးနံၣ် ယိၤအိၣ်လၢကီၢ်စံၣ်ပူၤတဖၣ်သုးလီၤကဒီး အသးဂီၢ်မုၢ်ဂီၢ်ပၤလၢကျဲတဘိဃီဒီး ဆီၣ်သနံးပှၤကညီအဃိ ပှၤကညီဘၣ်သုးကဒီးအလီၢ်လီၤ. ဖဲတၢ်လီၢ်အံၤ ပှၤကညီတဖၣ်န့ၣ် တချုးအသုးဒံးဘၣ်အလီၢ်န့ၣ် နီၤဖးလိာ်အသးခံဖုလီၤ. လၢခံဖုအကျါ တဖုန့ၣ် ပိာ်လီၤကဒီးထံကျိဃိၣ်လိာ်နါခိၣ်ဒီးလၢအကျါ ဘှဲအဒူၣ်အထၢတဖၣ်န့ၣ် ပာ်လီၤအတၢ်အိၣ်တၢ်ဆိးအလီၢ်ဖဲတၢ်လီၢ်လၢခဲအံၤ တၢ်ကိးလၢ ကရံၣ်နံၣ်အကီၢ်န့ၣ်လီၤ. ပဝဲပှၤကညီတဖၣ် ပကိးကီၢ်အဝဲအံၤလၢဘှဲအကီၢ် မ့တမ့ၢ်ဘှဲမုၢ်ထီၣ်အကီၢ်လီၤ. ဘှဲအစီၤပၤ စီၤဖှါတဖၣ်န့ၣ် ပၢဒံးတၢ်တုၤခဲအံၤဒၣ်လဲာ် ဖဲ ဝ့ၢ်တီၣ်, နီၢ်ပလဲ, ကွဲးဖိကၠံ, ကဲဖိကလ့, လွဲၢ်ကီၢ်ဒီးဘီလခဲတဖၣ်အပူၤန့ၣ်လီၤ. ဘှဲတဖၣ်အံၤ သုးလီၤအသးတုၤလၢတီအူကလံၤစိးဒီး အိၣ်ဒံးတုၤခဲအံၤလီၤ. ပှိၢ်တအီၣ်သူတီသူ အဒူၣ်အထၢတဖၣ် အိၣ်တ့ၢ်စ့ၢ်ကီးဂီၢ်မုၢ်ဂီၢ်ပၤဖဲယိၤအကီၢ်တုၤခဲအံၤလီၤ. ပှိၢ်ဒီးစီၤအဒူၣ်အထၢတဖၣ်သုးလီၤအသးဆူအဖီလာ်တတီၤ ဒီးတတီၤဒီးပာ်လီၤအတၢ်အိၣ်တၢ်ဆိးအလီၢ်ဖဲ ဒူယီၢ်ကွဲၢ်ကဘီတနီၤ, ဒီးအဂၤတဖၣ်သုးလီၤကဒီးအသး တတီၤဘၣ်တတီၤ တုၤလီၤဖဲ ကီၢ်မီလမၠဲၣ် တဝဲၢ်ဒီးဘျံးန့ၣ်လီၤ. ဒူယီၢ်ကွဲၢ်ကဘီအံၤတဘျီန့ၣ် မ့ၢ်တၢ်လီၢ်ဖဲပှၤကညီအဒူၣ်အထၢအကလုာ်ကလုာ်တဖၣ်ကၢၤဖှိၣ်အသးဒီး မ့ၢ်ဝဲပှၤကညီအဝ့ၢ်ခိၣ်ဖးဒိၣ်တဖျၢၣ်လီၤ. ပှၤကညီအဒူၣ်အထၢအကလုာ်အဂၤတဖုန့ၣ် ဃၣ်တရံးအသးဆူ စ့ၣ်တခီဒီးနုာ်လီၤအိၣ်ဝဲဆိးဝဲတၢ်လီၢ်ဖဲခဲအံၤပကိးလၢ ယမဲသ့ district အပူၤတနီၤ, ဒီးအဂၤတဖၣ်ပိာ်လီၤဝဲထံကျိပြဲလိာ်ဒီးအိၣ်ဝဲဆိးဝဲလၢပြဲလိာ်အတၢ်ပၢၤခိၣ်ယၢ်ခီယၢ်ခီ တတီၤဘၣ်တတီၤ တုၤလီၤဒၣ်လဲာ်ဖဲပြဲလိာ်အထၣ်န့ၣ်လီၤ. စီၤတဖၣ်ပာ်လီၤအတၢ်အိၣ်တၢ်ဆိးအလီၢ်အကျဲဖဲ ပြဲလိာ်အဒ့လၢမုၢ်နုာ်တဒ့အဖီခိၣ်, ဒီးကိးဝဲတၢ်လီၢ်န့ၣ်လၢစီၤဝ့ၢ်, ခဲအံၤတၢ်ကိးလၢစွၣ် လီၤ. တလၢၤပယီၤတဖၣ်ကိးဝဲစီၤတထံတဆးတပံၢ်တကျါအဃိ, စီၤန့ၣ်ကိးဝဲလၢစွၣ်လီၤ. အနီၢ်နီၢ်တခီမ့ၢ်စီၤလီၤ. စီၤဝ့ၢ်အံၤအိၣ်လၢတီအူအကလံၤစိးတခီလီၤ. ဘှဲတဖၣ်ပာ်လီၤအတၢ်အိၣ်တၢ်ဆိးအလီၢ်ဖဲ နီၢ်ပှဲၤကျိအဖီခိၣ်ဒီးအဝ့ၢ်န့ၣ်ကိးဝဲလၢ နီၢ်ပှဲၤဝ့ၢ်လီၤ. နီၢ်ပှဲၤဝ့ၢ်န့ၣ်အိၣ်လၢတီအူအကလံၤစိးမုၢ်ထီၣ်တခီဒီး ဝ့ၢ်န့ၣ်ခဲအံၤတအိၣ်လၢၤဘၣ်. သနာ်က့ ဘှဲအဒူၣ်အထၢတဖၣ် အိၣ်ဒံးဖဲတၢ်လီၢ်န့ၣ်အါသဝီလီၤ. နီၢ်ပှဲၤဝ့ၢ်အံၤ တလၢာ်ပယီၤကူးဝဲတထံတဆးတပံၢ်တကျါအဃိ ကူးဝဲနီၣ်ပှဲၤလၢနီၣ်ပျီၣ်လီၤ. ခဲအံၤ ဘှဲအဒူၣ်အထၢလၢအအိၣ်လၢ ကီးအူး ကါနံၣ် ဒီးမဲပၠူၣ် ဒီးတီအူအဝ့ၢ်ကပိာ်ကပၤတဖၣ်န့ၣ် မ့ၢ်ပှၤဟးထီၣ်လၢနီၣ်ပှဲၤဝ့ၢ်တဖၣ်လီၤ. ပှိၢ်တဖၣ်န့ၣ် ပာ်လီၤအတၢ်အိၣ်တၢ်ဆိးအလီၢ်အကျဲခဲအံၤ ဝ့ၢ်တီအူအကလံၤထံးတခီဒီး တၢ်လီၢ်န့ၣ်ခဲအံၤ တၢ်ကိးလီၤတဲာ်ဒံးဝဲလၢပှိၢ်ဝ့ၢ်ဖၠူၣ် တုၤမုၢ်မဆါတနံၤအံၤလီၤ. ပယီၤတလၢာ်တဖၣ် ကူးပှိၢ်တထံတဆးဘၣ်အဃိ ကိးဝဲလၢဖၠူၣ်လီၤ. အနီၢ်နီၢ်တခီမ့ၢ်ပှိၢ်လီၤ. ပှိၢ်ဝ့ၢ်န့ၣ် အိၣ်ဒံးတုၤခဲအံၤနာ်သက့ ပှၤဝ့ၢ်ဖိတဖၣ်မ့ၢ်ပှၤအကလုာ်ကလုာ်လီၤ. ပှိၢ်ဒီးစီၤအဂၤတနီၤလၢအကျါန့ၣ် အါတက့ၢ်ပှိၢ်တအီၣ်သူၣ်တီသူအဒူၣ်တဒူၣ်န့ၣ် ပိာ်လီၤထံကျိပရဲလိာ်အတၢ်ပၢၤခိၣ်ဒီး ပာ်လီၤအတၢ်ပၢၤခိၣ်ဒီး ပာ်လီၤအတၢ်အိၣ်တၢ်ဆိးအလီၢ်ဖဲ စီတံၢ် စွ့က့ၤ တနီၤဒီးအဂၤတဖၣ် သုးလီၤကဒီးအသးဆူကလံၤထံးတခီဒီး ပာ်လီၤအတၢ်အိၣ်တၢ်ဆိးအလီၢ်ဖဲ ဝ့ၢ်လၢလာ်ဒီးဒူသတူၢ်န့ၣ် မ့ၢ်ပှိၢ်တအီၣ်သူတီသူအဝ့ၢ်ခိၣ်ဖးဒိၣ်တဖျၢၣ်လီၤ. မုၢ်မဆါတနံၤအံၤ ပထံၣ်ဘၣ်စီၤ ပှိၢ်ဒီးပှိၢ်တအီၣ်သူတီသူအါအါဂီၢ်ဂီၢ်လၢ သထူၣ် district အပူၤလီၤ. လၢတလၢာ်အယၤစဝံးအလီၢ်လံၤတနီၤနီၤအပူၤန့ၣ် အုၣ်အသးလၢပှၤလၢအနုာ်လီၤဆိကတၢၢ်လၢကီၢ်ပယီၤအပူၤန့ၣ် မ့ၢ်ဝဲယိၤ, ကၠီၣ်တဲၣ်, ဒီးမိၢ်ထံးတဖၣ်လီၤ. ကွၢ်စ့ၢ်ကီး အူစီအယၤ အယ့ၣ်ယၣ်စဝံး ကဘျံးပာ် 96 တက့ၢ် စံးဝဲဒၣ်ဒ်အံၤ စံးဝဲဒၣ်ဒ်အံၤနီၤ, လၢပယီၤဃီဒီး ယတဖးန့ၢ်သုလၢၤဘၣ်အါမးနီၤ. ရိမးကစၢၢ်သၢဘိစံးတၢ်န့ၣ်မ့ၢ်ဝဲ မုၢ်နုာ်ရၢခၢၣ်ရိမး, မုၢ်ထီၣ်ပကိရိမး, ဒီးတနီၤသရံၣ်ရိမးန့ၣ်လီၤ. ကစၢၢ်လၢကီၢ်သထူၣ်ဒီးက့ၤထီၣ်ဆူကီၢ်စွ့က့ၤ, တီအူဘှဲကီၢ် ဒီးယိၤကီၢ်ကစၢၢ်တဘိန့ၣ် မ့ၢ်တနီၤသရံၣ်ကစၢၢ်ရိမးန့ၣ်လီၤ. အဝဲအံၤ ဒီပုၢ်ဝဲၢ်သ့ၣ်ဧၢ, တၢ်ဂ့ၢ်တခါကတၢၢ်ဝဲဒၣ်ဖဲအံၤဒီးလံနီၤ. ဖဲအံၤန့ၣ် အိၣ်တ့ၢ်တစဲးဖိနီၤ, ယကဖးဒိကနၣ်သကိးစါကွၢ်, ဖဲအံၤန့ၣ်နီၤ, ပှၤနံၣ်ကြ့းတံၢ်ဒီးပှၤမံၤနီၤ, ပှၤနံၣ်ကြ့းတံၢ်ဒီးပှၤမံၤ, ပှၤတဒူၣ်အံၤဒီး ယတနၢ်ဟူဘၣ်နီတဘျီဘၣ်နီၤ. ဘၣ်ဆၣ်သနာ်က့ဒီး ပမ့ၢ်တမ့ၢ်ပှၤလၢဃုလ့ၣ်လၤလ့ၤဘၣ်ဒီး ယအဲၣ်ဒိးတဲလၢ ပပှၤလၢပတသ့ၣ်ညါဘၣ်ဒီး အိၣ်ဒီဒူၣ်ညါမးနီၤ. အဝဲန့ၣ်ပှၤကိးပှၤနံၣ်ကြ့းတံၢ်ဒီးပှၤမံၤနီၤ. တုၤမ့ၢ်ပဖးကီၢ်ပယီၤအတၢ်စံၣ်စိၤတဲစိၤလၢပှၤတဂၤဂ့ၤတဂၤဂ့ၤ ကွဲးန့ၣ် ကွဲးန့ၣ် စံးဝဲလၢပှၤကညီမ့ၢ်ပှၤလၢအနုာ်လီၤဆူကီၢ်ပယီၤအပူၤအံၤအဆိကတၢၢ်လၢပှၤကလုာ်ခဲလၢာ်အကျါလီၤ. ဒ်ပစံးတၢ်အသိး လၢပှၤထူလံၤဖိလၢအအိၣ်လၢကီၢ်ပယီၤအပူၤခဲအံၤတဖၣ်န့ၣ် ပှၤကညီမ့ၢ်ပှၤလၢအနုာ်လီၤအိၣ်ဆိကတၢၢ်လၢကီၢ်ပယီၤအပူၤလီၤ. တၢ်စံၣ်စိၤတဲစိၤဝဲလၢ ပှၤနံၣ်ကံးတံၢ်ဖိမ့ၢ်ပှၤလၢအနုာ်လီၤဆူကီၢ်ပယီၤအပူၤလၢပှၤကညီအမဲာ်ညါလီၤ. ဘၣ်ဆၣ်ပှၤနံၣ်ကံးတံၢ်ဖိတကလုာ်အံၤ အခါခဲအံၤတအိၣ်လၢၤဘၣ်. လၢကီၢ်ပယီၤအပူၤ ဘၣ်တၢ်စံးဝဲလၢ ပှၤတကလုာ်အံၤ အိၣ်ဒံးစှၤဂၤလၢ ကီးအးတမၤဒီး ကီးနံၣ်ကိပၢ်အပူၤလီၤ. ဒီးမ့ၢ်ပှၤအရၢအစၢၢ် ဘ့ၣ်ဆ့ဒၢ အိၣ်လၢမံၤခိၣ်သိၣ်လး ဖီအီၣ်ညၣ်ဒီးယူၤထံဒ်စီအသိးလီၤ. ဖဲပှၤကညီတဖၣ်တုၤလီၤသီလၢကီၢ်ပယီၤအပူၤန့ၣ် ထံၣ်ဝဲတၢ်တကလုာ်အက့ၢ်အဂီၤ လီၤဂာ်လၢပှၤကညီဒီး အခီၣ်အိၣ်ထဲတခီဒီး အခီၣ်တခီအံၤ အိၣ်ထဲတကပိာ်ဧိၤဒီးကိးဝဲလၢပှၤမံၤလီၤ. ပှၤမံၤန့ၣ် မ့ၢ်လၢအခီၣ်အိၣ်ထဲတခီဒီးတကပိာ်အဃိ မ့ၢ်လီၤဃံၤန့ၣ် ဂဲၤဆၢထၢၣ်တသ့ဘၣ်. မ့မ့ၢ်အစုခံခီန့ၣ် စံးဝဲဒၣ်လၢ အစုမုၢ်စုနၢတအိၣ်ဘၣ်. အိၣ်ဒၣ်အစုညါသးဒီးဘ့ၣ်, ဒီးတုၤမ့ၢ်အလီၤဃံၤန့ၣ် ပှၤမ့ၢ်ထံၣ်ဒီးမ့ၢ်လဲၤဝံၢ်ဆၢထၢၣ်အီၤန့ၣ် တုၤမ့ၢ်အဆၢထၢၣ်န့ၢ်ဒီးကျၢၤလံန့ၣ် ဆဲးဝဲပှၤအကပၤအသးနါလၢအစု ဒ်ဘီအသိးဝံၤဒီး ဃ့ၢ်ကွံာ်ဝဲလီၤ. လၢတၢ်အံၤအဃိ ပှၤကညီမ့ၢ်ထံၣ်ပှၤမံၤတဖၣ်အံၤ မၤသံဝဲဒီး အိၣ်ယံာ်ယံာ်အစၢၤကတၢၢ်ဒီး တအိၣ်လၢၤဘၣ်လၢကီၢ်ပယီၤအပူၤဘၣ်. ပှၤတလၢၤပယီၤဖိတဖၣ် ကိးပှၤမံၤတဖၣ်အံၤလၢဝီ ကွၢ်လံာ်သံစီရူၤကထူၣ် သၢ 1921 ကဘျံးပၢ် 2340 အဆၢဖိ 69 ဟီၣ်ခိၣ်ဂီၤဒုးနဲၣ်ဖျါပှၤကညီ ပယီၤ ကီၤလၤသူနုာ်လီၤဆူ ကညီကီၢ်အကျဲလီၤ. ယိၤဒီးတရူးတနီၤနီၤနုာ်လီၤဝဲကျဲတဘိဃီလၢပှၤကညီနုာ်လီၤအကျဲန့ၣ်လီၤ. ပှၤကလုာ်အဂၤတဖၣ်နုာ်လီၤကျဲလၢပီၣ်လဲၣ်တခီလီၤ. အဝဲအံၤ ပှၤအိၣ်ဝဲဒၣ်တဒူၣ်လၢကိးဝဲဒၣ် ပှၤန့ၢ်ကြ့းတံာ်ဒီးပှၤတဖၣ် သ့ၣ်တဲဝဲကဲသိးပှၤမံၤလီၤနီၤ, ကဲသိးပဖးဝဲဒုး အဝဲသုမ့ၢ်ဒိကနၣ်ထံထံဒုး ပကသ့ၣ်ညါဘၣ်လီၤနီၤ. အဃိန့ၣ် ပှၤတဒူၣ်အံၤဒုး လီၤပျံၤက့နီၤ, ယတထံၣ်ဘူးဘၣ်နီတဘျီက့ဘၣ်. အဃိန့ၣ် မ့ၢ်ယနီၢ်ကစၢ်အီၤဒုး တဒိၣ်ထီၣ်ဘၣ်လၢကီၢ်ပယီၤပူၤလီၤတံၢ်လီၤဆဲးက့ဘၣ်နီၤ. အခိၣ်ဃိဃီန့ၣ်ဒီး ယနာ်လၢ လံာ်လၢယဖးအီၤတဘ့ၣ်အံၤ မ်သုကပာ်သူၣ်ပာ်သး, သုမ့ၢ်က့ၤဟးဘၣ်လၢဒဲကဝီၤပူၤမ့ၢ်ဂ့ၤ, သုမ့ၢ်လဲၤဘၣ်လၢတၢ်လီၢ်တတီၤတီၤလၢပှၤဆါလံာ်ဒၢးလၢကီၢ်ပယီၤပူၤသ့ၣ်တဖၣ်မ့ၢ်ဂ့ၤ, သုမ့ၢ်လဲၤဘၣ်လၢလံာ်ရူဒၢးမ့ၢ်ဂ့ၤ, မ့ၢ်သ့မ့ၢ်ဘၣ်ဒီး သုဃ့ပှ့ၤကွၢ်နီၤ. အဝဲအံၤန့ၣ်နီၤ လံာ်တဘ့ၣ်အံၤန့ၣ် ပှၤကညီအလံာ်အတၢ်စံၣ်စိၤတဲစိၤနီၤ, အဝဲအံၤဘၣ်တၢ်မၤလိအီၤလၢယဲၢ်တီၤ ဃုတီၤ ဃိးတီၤ ခွံတီၤ ဖဲဖဲန့ၣ်ခါနီၤ. ဘၣ်ဆၣ်သနာ်က့ဒီး ပဝဲလၢပဟဲလၢထံတဘ့ၣ်ကီၢ်တဘ့ၣ်အံၤအပူၤဒုး အဝဲပှၤတမၤလိဝဲလၢကၠိလၢကီၢ်ဘၣ်နီၤ. ယဲဒုး ယအဲၣ်ဒိးသးအိၣ်နီၤလီၤခီလီၤအခီပညီန့ၣ် ကမ့ၢ်ဝဲဒၣ်လၢ ကဲသိးလၢ ပှၤလၢအအိၣ်လၢထံတဘ့ၣ်ကီၢ်တဘ့ၣ်အပူၤလၢတမၤလိဘၣ်ဝဲဘၣ်အဃိ ယဘၣ်ယိၣ်လၢ ကသးပ့ၤနီၣ်ကွံာ်အပှၤကလုာ် ကသးပ့ၤနီၣ်ကွံာ် အဝဲအမိၢ်ပၢ်ဖံဖုအတၢ်အိၣ်တၢ်ဆိးအလီၢ်အကျဲ ကသးပ့ၤနီၣ်ကွံာ်တၢ်ဟးထီၣ်အလီၢ်အကျဲနီၤ. ဘၣ်မနုၤအဃိလဲၣ်ဒုး ယအဲၣ်ဒိးတဲလၢဒ် ယသ့ၣ်ညါဒီး ယမၤလိဘၣ်တနီၤဒုး ပှၤကညီဒုး ဟးထီၣ်ဒီးဟဲလီၤတၢ်လီၢ်တဘျုးတီၤညါ ဘၣ်ဆၣ်သနာ်က့ဒ် ပမ့ၢ်ဖဲလၢယစိၤဒုး ယကတဲမးလၢယဟးထီၣ်ဝဲဒၣ်လၢ ကီၢ်ပယီၤ, ကီၢ်ပယီၤဝံၤဘျီဒီး ဟဲနုာ်လီၤဆူကီၢ်ကၠီၣ်တဲၣ် ယိၤကီၢ်, လၢကီၢ်ပယီၤပူၤဒုး ဘၣ်တၢ်မၤနၢၤမၤဃၣ်ဆီၣ်တံၢ်မၤနၢၤဒ်အမ့ၢ်ဝဲဒၣ် အဝဲ သုးမီၤစိရိၤဒီးပပှၤကညီတၢ်ပၢၢ်ဆၢ တၢ်ထီဒုၣ်ထီဒါလိာ်အသး အခိၣ်ဃိဒီးပဝဲပကဲထံဖိကီၢ်ဖိ ပအိၣ်တသ့ ပဆိး ပလီၢ်ပကျဲတအိၣ်လၢၤဘၣ်အခိၣ်ဃိဒီး ပမၤတသ့အီၣ်တဘၣ်လၢၤဘၣ်အဃိဒီး ပဘၣ်ယိၣ်လၢပကလီၤဒိသံအခိၣ်ဃိဒီး ပဟဲဃ့ၢ်ထီၣ်ဝဲဒၣ်လၢဒဲကဝီၤပူၤန့ၣ်လီၤ. ဒီးပဟဲထီၣ်ဃ့ၢ်ထီၣ်ဝဲလၢဒဲကဝီၤပူၤဒီး ဟဲအိၣ်ဝဲဒဲကဝီၤပူၤ ဒိၣ်ထီၣ်လၢဒဲကဝီၤပူၤလီၤဒီး ဟဲသုးလီၢ်သုးကျဲလၢအဝဲ ကီၢ်အမဲရကၤလီၤနီၤ. ဘၣ်မနုၤအဃိလဲၣ် ဒဲကဝီၤပူၤန့ၣ် ဘၣ်အအိၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤလီၤနီၤ. အဝဲန့ၣ် ဒဲကဝီၤပူၤဒုး အဝဲပမ့ၢ်ဘၣ်တဲဒဲကဝီၤဒုး အိၣ်ဘျုးဘ့ၣ်ညါ ဒ်ယသ့ၣ်နီၣ်အသိး အိၣ်ဝဲဒၣ် အိဖၠၣ် မဲၢ်လးအူ မဲၢ်ရၤမိၢ် နိၣ်ဖိ ဘဲကျီ ထါမဟ့ၣ်သ့ၣ်တဖၣ်နီၤ လၢအဂၤအိၣ်ဒံးအသးနီၤ. ဘၣ်ယၤနီၤ အဝဲ နိၣ်ဖိသ့ၣ်မတၤဒ်န့ၣ် အိၣ်ဒံးနီၤ ဘၣ်ယၤဒဲကဝီၤအိၣ်ဃုဘ့ၣ်နွံဘ့ၣ်ညါနီၤ မ့ၢ်ပှဲၤဘ့ၣ်လဲၣ်တဲဘၣ်ဘၣ်နီၤ ယယၢၤထီၣ်ဘၣ်ပှဲၤန့ၣ်လီၤနီၤ ဒ်ယသ့ၣ်ညါအသိးနီၤ တၢ်ယတဟးဘၣ်ဒဲကဝီၤအဂုၤအဂၤဘၣ်နီၤ ယအိၣ်ဒဲကဝီၤဘဲကျီဒီး ယဒိၣ်ထီၣ်ဘဲကျီပူၤဒီး ယဟဲထီၣ်ဘၣ်လၢထံချၢကီၢ်ချၢဖဲလီၤ အခိၣ်ဃိန့ၣ်ဒီး ပအိၣ်ဒဲကဝီၤပူၤဒုး ပဘၣ်အိၣ်သ့သ့ဘၣ်ဘၣ်နီၤ ပ ဘၣ်အိၣ်မူသ့သ့ဘၣ်ဘၣ်ယၤနီၤ ပမ့ၢ်ဘၣ်တဲန့ၣ် ပတၢ်ခွဲးတၢ်ယာ် ဒီးလၢပကဒိးန့ၢ်ဘၣ်ဟးထီၣ်တၢ်ချၢဒုး တမ့ၢ်တၢ်အညီဘၣ်နီၤ ပမ့ၢ်ဘၣ်ကွၢ်လၢအပူၤကွံာ်န့ၣ် ပဟးထီၣ်ဟးလီၤညီက့နီၤ ဘၣ်ဆၣ်သနာ်က့ဖဲပှၤအါထီၣ်ဂီၢ်ထီၣ် ကဲသိးဘီနီၤသ့ၣ်မတၤပျီဟဲက့ၤက့ၤ သ့ၣ်မတၤထံဝါခံသ့ၣ်မတၤဟဲက့ၤပျီက့ၤ ဖဲဖဲန့ၣ်ဘျီဒုး အဝဲပာ်ဖှိၣ်သးဒုး ပှၤကညီအါထီၣ်ဂီၢ်ထီၣ်ဒုး ဟးထီၣ်ဟးလီၤတညီလၢၤက့ဘၣ်နီၤ ဒီးပှၤတဲဝဲပှၤအါဂၤဒုး အဝဲသးအါမံၤလီၤမး ပှၤတဲဝဲနအိၣ်တဂၤဒီး အဝဲပျံၤတၢ်အိၣ်အါဂၤဒီးတၢ်နၢအုၣ်ယၤန့ၣ်နီၤ အခိၣ်ဃိန့ၣ်ဒီး အိၣ်အါဂၤဒီးဘံဘူစၢၤသၢအီၤက့ ခိၣ်ဃိန့ၣ်ဒီး မ့ၢ်တၢ်မၤလိမၤဒိးဖဲစိၤဆၢကတီၢ်ဖဲယအိၣ်ခါန့ၣ်ဒုး ယနီၢ်ဆံးခါဒုး ဂ့ၤဒိၣ်မးနီၤ ယအဲၣ်ဒိးတဲလၢပှၤအဲၣ်ပှၤဒီး ပှၤဟ့ၣ်လီၤပှၤတၢ်ကူၣ်ဘၣ်ကူၣ်သ့ ပှၤဟ့ၣ်လီၤပှၤဒီးတၢ်အီၣ်တၢ်အီကူကူလၢလၢဂ့ၤဒိၣ်မး ဘၣ်ဆၣ်ယဲအီၤယဲအီၤဒုး တလၢတပှဲၤလၢၤဘၣ် အဃိဒီးပဘၣ်သုးလီၢ်သုးကျဲလီၤနီၤ အခိၣ်ဃိန့ၣ်ဒီး တုၤမ့ၢ်တၢ်ဆၢကတီၢ်ဘၣ်ဝဲဒၣ်လၢပဘၣ်ဟဲသုးလီၢ်သုးကျဲလၢကီၢ်အမဲရကၤအံၤဘျီဒီးပဟဲလီၤနီၤ အခိၣ်ဃိဒီးပှၤကညီဒုးကလီၤပြံလီၤပြါဝဲလၢကီၢ်အါဘ့ၣ်လီၤ ဒ်အမ့ၢ်ဝဲကဟဲလီၤပြံလီၤပြါဝဲလၢ ကီၢ်အမဲရကၤတနီၤ ကလဲၤဝဲလၢကီၢ်ဆွံဒ့တနီၤ ကလဲၤဝဲကီၢ် Canada တနီၤ ကီၢ်နီၣ်ဝ့တနီၤ ကလဲၤဝဲ Netherlands တနီၤ ကလဲၤစ့ၢ်ကီးဝဲလၢ Australia တနီၤ ကလဲၤစ့ၢ်ကီးလၢ Korea တနီၤနီၤ တနီၤနီၤဒုးကလဲၤတုၤလၢ ထံကီၢ်အဂၤသ့ၣ်ကအိၣ်တကးသ့နီၤ ကဲသိး Japan သ့ၣ်မ့ၢ်ဂ့ၤ ကဲသိး ပသ့ၣ်ညါတနီၤဒုးနီၤ ကလဲၤဝဲအိၣ်ဒီဒူၣ်ဒံးညါနီၤ ဒီးထံကီၢ်လၢအဂုၤအဂၤသ့ၣ်ကလဲၤဝဲအိၣ်ဒံးအသး ယဆိကမိၣ်ဒုးနီၤ ခီဖျိလၢ ပဝဲပတမ့ၢ်ပှၤသ့ပှၤဘၣ်ပှၤလၢပှၤပှဲၤဘၣ် ပတဟးစၢ်ထံစၢ်ကီၢ်ဘၣ်အခိၣ်ဃိဒီး ပတဟးဘၣ်ဒံးဘၣ်ကဲအဃိဒီး ပတသ့ၣ်ညါဘၣ်ဒံးဘၣ်နီၤ, ပသ့ၣ်ညါဒ် ပသ့ၣ်ညါတနီၤဖဲပယီၤထီၣ်ဝဲအံၤလီၤနီၤ. အခိၣ်ဃိန့ၣ်ဒီး ဒီးပဝဲဖိမုၣ်ဖိခွါလၢအဒိၣ်ထီၣ်က့ၤလၢလီၢ်ခံတကၠိအံၤ သုတသးပ့ၤနီၣ်က့ၤ သုမိၢ်ပၢ်ဖံဖုအတၢ်လဲၤခီဖျိတဂ့ၤဒီး အဝဲမ့ၢ်တၢ်သးအိၣ်နီၤလီၤခီလီၤဘၣ်ဝဲလံာ်တဘ့ၣ်အံၤန့ၣ်လီၤနီၤ. အဝဲထံလီၢ်ကီၢ်ပူၤလၢပအိၣ်န့ၣ်ဒုး တၢ်မဲာ်မုာ်တၢ်မဲာ်ခုၣ်ဒုး ပတအဲၣ်ဒိးသုးလီၢ်သုးကျဲဘၣ်, ယအဲၣ်ဒိးတဲန့ၣ် ပတအဲၣ်ဒိးပျီဘၣ်နီၤ. ဘၣ်မနုၤလဲၣ်ထံကီၢ်ဒီး ပဝဲပကဲပှၤကညီတကလုာ်အံၤန့ၣ် ပအိၣ်မူမုာ်ဒၣ်ဝဲလၢထံခံကွၢ်ခံကစၢၢ်ကလိ ဃုအီၣ်ဒ့ၣ်ဃုအီၣ်ညၣ်လၢသ့ၣ်လၢအူဝဲလၢအူကျါ ဖီအီၣ်ဒ့ၣ်ခး ခးအီၣ်ညၣ်နီၤ. မ့ၢ်ဝံၤဘျီဒီး ပအီၣ်ဒၣ်ဃီဒီး ကဲသိးတဒ်သိးဖဲဖဲအံၤဘၣ်, ကဲသိးပတဲဖဲပှၤအီၣ်ဟဲဘၢကၢၤဒီး ပအီၣ်တဘဲဘၣ်နီၤ. မ့ၢ်ဘၣ်ဆၣ်သနာ်က့ ပအိၣ်ယံၤအီယံၤဒီး ပဘၣ်အီၣ်တဘဲ ပဘၣ်အီၣ်တလၢဘဲလီၤ ယကဲထီၣ်ပတၢ်အီၣ် သ့ၣ်သ့စ့ၢ်ကီး ယအဲၣ်ဒိးတဲအိၣ်နံၣ်ယံာ်အီၣ်လါယံာ်လီၤနီၤ. အဃိန့ၣ်ဃီဒီး မ့ၢ်မိၢ်ပၢ်ဖံဖုလၢအပျၢၤဒုး အဝဲသ့ၣ်ဒုး အိၣ်မူဝဲလၢထံလၢခိလၢကစၢၢ်ကလိ သူၣ်အီၣ်ဖျးအီၣ် သူၣ်အီၣ်ဘု သူၣ်အီၣ်ဟု သူၣ်အီၣ်တၢ်တံၢ်တၢ်ဘိ ကဲသိးဘိးက့တံၢ် ကထံပီသ့ၣ်မတၤ ခုတံၢ်နွဲၣ်တံၢ် ခုကလါတံၢ်သ့ၣ်မတၤတကၠိန့ၣ်နီၤ သူၣ်အီၣ်တၢ်ဒိးတၢ်လၣ်သ့ၣ်တဖၣ်န့ၣ်ဒီး အီၣ်ဝဲဖိသွံဒီးတန့သၣ်သ့ၣ်မတၤကၠိန့ၣ်နီၤ. ယအဲၣ်ဒိးတဲအဝဲသ့ၣ် အိၣ်မူဝဲဒ်န့ၣ်ဒီး လဲၤဝဲဒ်န့ၣ်ဒီးမူဝဲလီၤနီၤ. ဒီးမ့ၢ်ဘၣ်ဒိဘၣ်ထံးဒီး ကဲနမုာ်အီၤဒီးအဝဲသ့ၣ် ဟးမၤန့ၢ်ဝဲ ကဲသိးသ့ၣ်ဂံၢ်ဝၣ်ကဲအိၣ်မူဝဲဒ်န့ၣ်ဒီး သးသမူထီက့ၤနီၤ ဘၣ်ဟူးဘၣ်ဂဲၤခိၣ်ဃိနီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ဖိမုၣ်ဖိခွါ ဒီးဖိဒိၣ်ကၢ်လံၤဒိၣ်ဝဲလၢလီၢ်ခံသ့ၣ်တဖၣ်အံၤနီၤ အဝဲမ်သုကသ့ၣ်နီၣ်ဘၣ်က့ၤသုမိၢ်ပၢ်ဖံဖုသုအတၢ်လဲၤခီဖျိအတၢ်တူၢ်ဘၣ်သ့ၣ်တဖၣ်အံၤ နီၢ်နီၢ်ဃီန့ၣ်ဒုး ကဲသိးမိၢ်ပၢ်သ့ၣ်တဖၣ်ဒုးတၢ်လီၢ်ဖဲဖဲဒုးဟဲအိၣ်ဝဲတမုာ်ဘၣ် တသ့ပှၤသွံၣ်ပှၤကျိးဘၣ်အခိၣ်ဃိန့ၣ်နီၤ ဒီးကိးလၢအဝဲသ့ၣ်ဂီၢ်က့ၤနီၤ ဘၣ်ဆၣ်သနာ်က့ဒီး ခီဖျိထံတမုာ်ကီၢ်တပၢၤ တၢ်ခွဲးတၢ်ယာ်တၢ်သဘျ့တအိၣ်ဘၣ်အခိၣ်ဃိဒီး ဘၣ်ဟဲသုးလီၢ်သုးကျဲဖဲဖဲအံၤဒီး ဟဲဂုာ်ဝဲဖိမုၣ်ဖိခွါတနီၤဟဲဝဲလၢတၢ်ပညိၣ်ဖီခိၣ် တနီၤနီၤဟဲဝဲလၢတၢ်မုၢ်လၢ်ဖီခိၣ် ကဲသိးဖိမုၣ်ဖိခွါသ့ၣ်တဖၣ် ကမၤလိဘၣ်လံာ်ကထီၣ်ဘၣ်ကၠိ ဒီးကဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် ကအိၣ်ဒီးတၢ်ကူၣ်ဘၣ်ကူၣ်သ့မံၤဟူသၣ်ဖျါကသ့အဂီၢ်န့ၣ်နီၤ အဝဲသ့ၣ်ဟဲဒီးတူၢ်ဆါတူၢ်နးသးအိၣ်ဝဲတနီၤလီၤ. ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ ဘၣ်ဆၣ်သနာ်က့ဒီးပဝဲကဲဖိလံၤလၢလီၢ်ခံသ့ၣ်တဖၣ်အံၤ မ်ပသုတသးပ့ၤနီၣ်မိၢ်ပၢ်ဖံဖုအတၢ်လဲၤခီဖျိတဂ့ၤန့ၣ် မ့ၢ်ယတၢ်နီၤလီၤခီလီၤဝဲအံၤန့ၣ်လီၤ. အခိၣ်ဃိန့ၣ် မိၢ်ပၢ်ဖံဖုသ့ၣ်တဖၣ် အဝဲဟးထီၣ်ဝဲတၢ်လီၢ်ဖဲလဲၣ် တတီၤဘၣ်တတီၤ တတီၤဘၣ်တတီၤန့ၣ် အခိၣ်ဃိန့ၣ် ပတချုးတုၤလၢကီၢ်အမဲရကၤဒံးဘၣ် ပတချုးတုၤလၢကီၢ်စူၤဒံးဒံးဘၣ်န့ၣ် မိၢ်ပၢ်ဖံဖုသ့ၣ်တဖၣ်ဟးထီၣ်နုာ်လီၤဝဲတၢ်လီၢ်ဖဲလဲၣ်ဖဲလဲၣ်န့ၣ် ဒီးအဝဲဘၣ်တၢ်ဆီၣ်တံၢ်မၤနၢၤအဝဲသ့ၣ်လၢကလုာ်မတၤလဲၣ်ဘၣ်န့ၣ်နီၤ မ်ပကဃုသ့ၣ်ညါက့ၤတက့ၢ်နီၤ ပမ့ၢ်ဃုသ့ၣ်ညါဒီး ပကသ့ၣ်ညါထွဲက့ၤဒီး ပကပာ်ကဲသိးတၢ်လဲၤခီဖျိတခါ ပှၤမ့ၢ်ကးဒီး ပဟဲအိၣ်ဘၣ်ဖဲဖဲလၢတၢ်ဂ့ၢ်မတၤလဲၣ် ခီဖျိလၢ တၢ်တဘၣ်လီၢ်ဘၣ်စးလၢပဘၣ်ဃိဒီး ခီဖျိလၢ ထံကီၢ်ဖဲဖဲအံၤခိၣ်နၢ်သ့ၣ်တဖၣ် အိးထီၣ်တၢ်ခွဲးတၢ်ယာ်ဒီးတူၢ်လိာ်ပှၤဃိဒီးပဟဲလီၤ. တမ့ၢ်ပဟဲဟုၣ်ဟဲဘျၣ်ဘၣ်နီၤ. တၢ်ဘျုး မ်ကစၢ်ယွၤဆိၣ်ဂ့ၤက့ၤ ပှၤဒိကနၣ်တၢ်ဖိကိးဂၤဒဲး ဖဲယထံၣ်လီၤသု comment စၢၤယၤ ဖဲယထံၣ်လီၤဝဲဒၣ်သု subscribe စၢၤယၤ ဒီးယသးခုဒိၣ်မးနီၤ. အခိၣ်ဃိန့ၣ်ဒီး သုသးမ့ၢ်အိၣ်လၢယနီၤလီၤခီလီၤဒံး စဲးနီၤလီၤခီလီၤဒံး လံာ်ဆူမဲာ်ညါသ့ၣ်တဖၣ် ကညီအတၢ်စံၣ်စိၤတဲစိၤမ့ၢ်ဂ့ၤ, ကညီအတၢ်အိၣ်မူအတၢ်ပၢၢ်ဆၢမ့ၢ်ဂ့ၤ, ဒီးအတၢ်လဲၤကျဲတခါတခါမ့ၢ်ဂ့ၤန့ၣ် အဝဲယအိၣ်လၢလံာ်ဒီဒူၣ်ညါနီၤ, အဝဲ ယဆၢလၢ နသု က subscribe စၢၤယၤ ဒီးနသုက comment စၢၤလီၤယၤန့ၣ်လီၤ. တၢ်ဘျုး မ်ကစၢ်ယွၤဆိၣ်ဂ့ၤဆိၣ်ဝါက့ၤသုနံၣ်သီလါသီ ကဟဲစိာ်န့ၢ်သု တၢ်အိၣ်မူအသီ, ဒီးအဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့မ့ၢ်တၢ်ဆၢဂ့ၤဆၢဝါဘၣ်သုလၢလီၢ်ခံကတၢၢ်န့ၣ်လီၤ. တၢ်ဘျုး